ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါဒံၣ်စ့ဘၢၣ် 14 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤအံၤ ကတဲဘၣ်တၢ်ကစီၣ်လၢသုးက့ဃုနီၤ ဖဲကီးကရံးတၢ်ဒုးန့ၣ် ခဲအံၤန့ၣ် တဲဒၣ်ကီးကရံးန့ၣ် ပဝဲဒၣ် KNU နီၤ သုးပာ်ဖှိၣ်သ့ၣ်တဖၣ်န့ၣ် ဒိၣ်စိဝဲန့ၢ်ဝဲလံမးနီၤ. ဒီးလၢအ့ရှါကျဲမုၢ်ဖးဒိၣ်နာ်က့န့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်နာ်က့န့ၣ် ပၢဆှၢန့ၢ်ဝဲလံနီၤ တၢ်ကစီၣ်ပာ်ဖျါနီၤ. ဒီးလၢဝ့ၢ်တကူၣ်ပူၤနာ်က့ တၢ်ဖီၣ်တၢ်ဖးဝဲမ့ၣ်ပိၢ်လၢအဝဲဒၣ် ရဲစခန်း တၢ်လီၢ်တတီၤနီၤ ဒီးလၢယိၤဒိၣ်ကလံၤစိးနီၤ အတၢ်ဒုးကစီၣ်တၢ်ဂ့ၢ်ပိာ်ထွဲတနီၤ ကတဲဘၣ်ဘၣ်ယမိၢ်ပၢ်သရၣ်သမါန့ၣ်လီၤနီၤ. တဲဝဲဒၣ် ပဝဲဒၣ် KNU နီၤ ပၢပြးလီၢ်ကဝီၤမ့ၢ်လၢကီးကရံးအဝ့ၢ် ပဝဲဒၣ် KNU ဒီးတၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်န့ၣ်နီၤ ခဲအံၤန့ၣ် ပန့ၢ်ဝဲအသးစံမးနီၤ အသးစံန့ၣ်ခီ ပနၢၤဝဲဒၣ်ဒုၣ်ဒါသုးမီၤစိရိၤလံမး မ့ၢ်တဲနီၤ. ကန့ၣ်အဃိန့ၣ် လီၢ်ကဝီၤသ့ၣ်တဖၣ်န့ၣ် ပၢဆှၢအီၤ ပဒိၣ်စိအီၤန့ၢ်လံမးနီၤ န့ၢ်တနီၤမ့ၢ်န့ၢ်လံအဃိန့ၣ် လီၢ်ကဝီၤတၢ်ပၢဆှၢကရူၢ်ကရၢ ပှၤလၢဘူးလိာ်သးလီၢ်ကဝီၤတၢ်ပၢဆှၢကရူၢ်ကရၢ ပှၤတဂၤစံးဝဲဒၣ်န့ၣ် အသိးသ့ၣ်ညါဘၣ်န့ၣ်လီၤနီၤ. ဖဲကီးတရံးန့ၣ် ခဲအံၤန့ၣ် အဝဲဒၣ် တံၤညံးမးနီၤ ခီပညီခဲအံၤန့ၣ် ဘှ့ၣ်ပြံးလီၤနီၤ. အဒၣ်ကျိသ့ၣ်မတၤသ့ၣ်န့ၣ် တသီၣ်အီၤမး ခီပညီအိၣ်ဝဲဘှ့ၣ်ပြံး ကန့ၣ်အဃိန့ၣ် မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤ အခီၣ်သုးရ့ၣ် 97 အသုးကလၢၤကိးပူၤန့ၣ်နီၤ အတၢ်ဘှ့ၣ်ဘှီၣ်စ့ၢ်ကီးန့ၣ်လီၤနီၤ. အိၣ်ဝဲဒၣ်တမံၤလၢပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢဒုၣ်ဒါသုးမီၤစိရိၤ မ့ၢ်ဝဲတၢ်ပာ်လီၤတၢ်စုကဝဲၤမးနီၤ. ပာ်လီၤတၢ်စုကဝဲၤဒီး နမ့ၢ်ပာ်လီၤတၢ်စုကဝဲၤဒီး ကကိညၢ်လၢအဂီၢ်မးန့ၣ်နီၤ. မၤဟဲက့ၤမၤသကိးကဒါဒီးပဝဲဒၣ်ကမျၢၢ် အဝဲဒၣ်ကမျၢၢ်သုးမုၢ်ဒိၣ်သ့ၣ်တဖၣ်မးနီၤ ဃ့ထီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ်နီၤ. ဘၣ်ဆၣ်သနာ်က့ ဒုၣ်ဒါသုးမီၤစိရိၤခီန့ၣ် မ့ၢ်တမၤသကိးဘၣ်နီၤ အိၣ်ဒီးတၢ်ပာ်ပနီၣ်နီၤဖီခိၣ်ဒံးမးနီၤ. ခီပညီ ဟ့ၣ်ပာ်ပနီၣ်န့ၢ်ဝဲမ့ၢ် 3 သီတနွံယါန့ၣ် တနွံယါ 3 သီတနွံ မ့ၢ်တမၤဝဲဒၣ် မ့ၢ်ဟဲပာ်တၢ်စုကဝဲၤန့ၣ် ပကလဲၤနုာ်လီၤရှဲလၢပျီပူၤခဲလၢာ်မးနီၤ. တၢ်န့ၣ် ကအိၣ်ထီၣ်က့ၤလၢဖဲဝ့ၢ်တကါပူၤဒ်သိးလၢ တၢ်ကစီၣ်ပာ်ဖျါတခါလံမးနီၤ. အိၣ်ဝဲဖဲ ခလရ 97 န့ၣ် အိၣ်လၢဝ့ၢ်တကါပူၤ တၢ်ချၢဃံဧါ. တဲဝဲဒၣ်ခဲအံၤန့ၣ် အဝဲဒၣ် အဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဆီလီၤဖဲကီးတရံးန့ၣ် အမံခ့ၣ်တၢ်ယဲန့ၣ် အိၣ်ဝဲဒၣ် 97 တၢ်ယဲခါန့ၣ်နီၤ. ကန့ၣ်အဃိန့ၣ် အတၢ်ယဲတခါန့ၣ် ခဲအံၤန့ၣ် ပှၤမ့ၢ်ပာ်လီၤတၢ်စုကဝဲၤမးနီၤ မ့ၢ်ပာ်လီၤတၢ်စုကဝဲၤ မ့ၢ်ယူၢ်ထီၣ်ဝဲနီၢ်တယၢ်ဝါဒီး အကကိညၢ်လၢအဂီၢ်မးနီၤ. ဘၣ်ဆၣ်သနာ်က့န့ၣ် အဝဲစွဲတၢ်ဆၢကတီၢ်န့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ကမၤဟးထီၣ်ဂံၢ်ဘါဒီးကဘီယူၤကဟဲခးလီၤတၢ်ကံကံကဲကဲ ဒ်သိးလၢ စကဲတပၤန့ၣ် မဟါန့ၣ် PDF ဖိသ့ၣ်တဖၣ်လုၢ်ထီၣ်သးသမူထံကီၢ်ပှၤလၢအိၣ်ခွံဂၤညါနီၤ. ကန့ၣ်အဃိန့ၣ် မ့မ့ၢ်လၢ အဝဲဒၣ်ကရံၣ်နံၤအသုးခိၣ်ကျၢၢ်ခံဂၤတဂၤလၢ မၤဝံၤဒံး ဟ့ၣ်လီၤတၢ်ကလုၢ်လၢအခ့အပှၤန့ၣ် ဒုၣ်ဒါသုးမီၤစိရိၤန့ၣ် မ့မ့ၢ်လၢအတၢ်မ့ၢ်ခးဆၢပှၤမးနီၤ တၢ်မ့ၢ်ခီၣ်ဆၢခးဆၢပှၤန့ၣ် သးတအဲၣ်ဒိးထံၣ်လၢအသမူဘၣ်မးနီၤ. အဝဲဟ့ၣ်လီၤတၢ်ကလုၢ်န့ၣ် ကန့ၣ်အဃိန့ၣ် ပဝဲလၢကီးတရံးဝ့ၢ်ခါန့ၣ် ပှၤလၢ ဒုၣ်ဒါသုးမီၤစိရိၤန့ၣ် ပှၤဃ့မ့ၢ်ပာ်တၢ်စုကဝဲၤ ပာ်လီၤတၢ်စုကဝဲၤမးနီၤ. နာ်က့တၢ်ဘှ့ၣ်ဘှီၣ်ယဲန့ၣ်အဃိန့ၣ် အကပာ်လီၤဝဲလၢ်လၢ်ကအိၣ်ဒီး တသ့ၣ်ညါဒံးဘၣ်နီၤ. မ့မ့ၢ်လၢ လီၢ်ကဝီၤဒံး ဝဲဒၣ်ပပၢဒိၣ်စိန့ၢ်လံမးနီၤ ဒိၣ်စိန့ၢ်လံ အဝဲဒၣ်ဒုၣ်ဒါသုးမီၤစိရိၤ အိၣ်ဒၣ်ဝ့ၢ်တကါပူၤတတီၤလီၤမး ယမ့ၢ်တဲနီၤ. လၢအဃိအဃၢၤဒီးပအိၣ်တလံကၠီလံနီၤ. ဒီးကမျၢၢ်ထံဖိကီၢ်ဖိဝ့ၢ်ဖိသ့ၣ် ဖဲကီးတရံးဝ့ၢ်ပူၤသ့ၣ်တဖၣ်နာ်က့န့ၣ် ဃ့ထီၣ်ဝဲခဲလၢာ်လံနီၤ. ဒီးကစဲးတဲဘၣ်လၢ အဝဲဒၣ်ကျဲတၢ်အိၣ်သးလီၤနီၤ. တဲဝဲအ့ရှါကျဲမုၢ်ဖးဒိၣ်ခိၣ်ဒီတကျိၤနီၤ ပဝဲဒၣ်တၢ်ပၢဆှၢကရူၢ်ကရၢနီၤ KNU သုးပာ်ဖှိၣ်သ့ၣ်တဖၣ်န့ၣ် ပၢဆှၢန့ၢ်လံမးတခါနီၤ တၢ်တခါဒံး ထိန်းချုပ် န့ၢ်ကၠီလီၤမးနီၤ. ကန့ၣ်အဃိဒီး ဖဲဝဲဒၣ် ကီၢ်ကၠီၣ်တဲၣ်ဒီးကီၢ်ပယီၤ တၢ်ကူၣ်လဲၤမၤကၤမး အကျဲမုၢ်ဖးဒိၣ်လၢအ့ရှါကျဲမုၢ်ခိၣ်န့ၣ် ဖဲကီးတရံးဝ့ၢ် တၢ်ဒုးကဲထီၣ်ဝဲဒၣ်ခံနွံဝံၤ ခံနွံလံမးနီၤ. ကန့ၣ်အဃိ ဖဲအ့ရှါကျဲမုၢ်ဖးဒိၣ်ခိၣ်သ့ၣ်တဖၣ်န့ၣ် ပဝဲဒၣ် KNU အဝဲဒၣ် သုးပာ်ဖှိၣ်သ့ၣ်တဖၣ်န့ၣ် သုးပာ်ဖှိၣ်သ့ၣ်တဖၣ်ပၢဆှၢန့ၢ်ဝဲလံန့ၣ် မ့ၢ်ဝဲဒၣ်လၢ NUG ပဒိၣ် တၢ်သဒၢ တၢ်ဒီသဒၢဝဲဒၣ် စုဒုၣ်စုတီၤဖီလာ်အသုးကျိၤမ့ၢ်ဝဲလၢ နဂါးဖြူစစ်ကြောင်းနီၤ ပယိၤဝါသုးကျိၤ အဝဲဒၣ် ဒုးသ့ၣ်ညါဝဲဒၣ်န့ၣ်လီၤနီၤ. စးထီၣ်လၢလါဒံၣ်စ့ဘၢၣ် 1 သီနီၤ လါဒံၣ်စ့ဘၢၣ် 1 သီတုၤလၢလါဒံၣ်စ့ဘၢၣ် 13 သီမးနီၤ ဘၣ်ဃးလၢကီးတရံးဝ့ၢ်တၢ်ဒုးန့ၣ် ဒုၣ်ဒါသုးမီၤစိရိၤအသုးကလၢၤတနီၤနီၤ အစခန်းတချို့မးနီၤ အသုးကလၢၤတနီၤဒီးအဝဲဒၣ် တၢ်ကူၣ်လဲၤမၤကၤကျဲမုၢ်ဖးဒိၣ်လၢ အ့ရှါကျဲမုၢ်ဖးဒိၣ်နာ်က့န့ၣ် ပဝဲဒၣ်ပထိန်းသိမ်းန့ၢ်လံနီၤ. အသုးကလၢၤန့ၣ် ပသ့န့ၢ်ဝဲတနီၤနီၤ. အိၣ်ဝဲဒၣ်ဂ့ၢ်န့ၣ် မ့ၢ်ဝဲလၢနဂါးဖြူစစ်ကြောင်း ပှၤဘၣ်မူဘၣ်ဒါတဂၤ ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. အ့ရှါကျဲမုၢ်ဖးဒိၣ်ခိၣ်န့ၣ် အဝဲဒၣ်ထိန်းသိမ်းန့ၢ်ကၠီလံမ့ၢ်နီၤ, ပၢဆှၢန့ၢ်ကၠီလံနီၤ, ဒ်သိးလီၢ်ကဝီၤတၢ်ဒိၣ်စိကအိၣ်အဂီၢ်န့ၣ်ဒီး ပကဘၣ်ဆဲးမၤဒံးဝဲဒၣ်အိၣ်ဒၣ်န့ၣ် စံးဝဲဒၣ်န့ၣ်လီၤနီၤ. တၢ်ဒုးကတီၢ်ကိးပူၤန့ၣ် ပှၤလၢအကတာ်ထီဝဲသ့ၣ်တဖၣ်နီၤ, ကမျၢၢ်ထံဖိကီၢ်ဖိလၢကတာ်ထီလၢဝ့ၢ်ပူၤဂ့ၤ လၢသဝီပူၤသ့ၣ်တဖၣ်န့ၣ် နဂါပယူၤစ့ၣ်ကၠီဒီးသုးပာ်ဖှိၣ်သ့ၣ်တဖၣ်နာ်က့န့ၣ်န့ၣ် လဲၤထုးထီၣ်က့ၤမ့ၢ်နီၤ, လဲၤထုးထီၣ်က့ၤအိၣ်ဒၣ်န့ၣ် တဲပၠးဘၣ်န့ၣ်လီၤနီၤ. စးထီၣ်လၢလါ December 1 သီ အတၢ်ဒုးစးထီၣ်ဝဲန့ၣ် ကီးတရံး အဝဲဒၣ်တၢ်ဒုးန့ၣ် ကီၢ်ကၠီၣ်တဲၣ်ဒီးကီၢ်ပယီၤ တၢ်ကူၣ်လဲၤမၤကၤဝဲဒၣ်အကျဲမုၢ်ဖးဒိၣ် အန့ၣ် အဝဲဒၣ်ဘၣ်တၢ်ကးတံာ်ဃာ်ဝဲမ့ၢ်နီၤ, ဒီးကါသ့ၣ်တဖၣ်န့ၣ် ကါလၢတီတၢ်ဖိတၢ်လံၤသ့ၣ်တဖၣ်နီၤ, ကါလၢတီကဝီၤကူပှၤကညီသ့ၣ်တဖၣ်န့ၣ် ကယၤလၢကယၤမ့ၢ်နီၤ, အဝဲဒၣ်ကတာ်ထီၣ်ဝဲဒၣ်အအိၣ်ဒၣ်န့ၣ် တဲပၠးဘၣ်ဝဲဒၣ်န့ၣ်လီၤနီၤ. အဝဲမ့ၢ်လၢသုးက့ဃုလီၢ်ကဝီၤကီးတရံးတၢ်ဒုးတၢ်အိၣ်သးတၢ်ပာ်ဖျါနီၤ, လၢအပူၤတ့ၢ်န့ၣ် ယဲယတထံၣ်လၢပှၤဖီၣ်လိာ်သးလၢဝဲတၢ်ကစီၣ်ဘၣ်န့ၣ် ယတဲသ့ဘၣ်နီၤ, ပှၤတဲဝဲလၢကလံၤကျါန့ၣ် အိၣ်က့ၤမ့ၢ်နီၤ, ပှၤတဲတၢ်ကိးမုၢ်ဟါလီၤ, တၢ်ဝဲဒၣ် ဘၣ်ဃးလၢကီၢ်သူလ့ၤ blog ကီၢ်သူလ့ၤအဝဲ news ကျါန့ၣ် အဝဲတဲဝဲကိးမုၢ်ဟါလီၤနီၤ, ပှၤတဲတၢ်န့ၣ် တမ့ၢ်တဂၤဘၣ်နီၤ, တဲဒၣ်အိၣ်လၢကီၢ်ချၢန့ၣ် လၢကီၢ်ပူၤနီၤ, ယဲယထံၣ်လၢပှၤမ့ၢ် post လီၤမး ယကတဲမ့ၢ်နီၤ, ယကွၢ်လၢ Salween Press ဖီၣ်လီၤဝဲတဘိဒီးလၢ နွေဦးမ့ၢ်နီၤ, People Spring နွေဦး အဝဲဒၣ်တၢ်ကစီၣ်သန့န့ၣ်ဖီၣ်လီၤဝဲ တဲပၠးဘၣ်ယမိၢ်ပၢ်သရၣ်သမါန့ၣ်လီၤနီၤ, ဒီးယကစးတဲပၠးဘၣ်လၢဝ့ၢ်တကူၣ်ပူၤတၢ်ဖီတၢ်ဖးမ့ၢ်ပိၢ်နီၤ, ဝ့ၢ်တကူၣ်န့ၣ်တၢ်ဟူးထီၣ်ဝဲလံနီၤ. တဲဝဲဝ့ၢ်တကူၣ်မး ဖဲရွှေပြည်သာကီၢ်ဆၣ် ဒုၣ်ဒါသုးမီၤစိရိၤ ရဲစခန်း တၢ်လီၢ်တတီၤန့ၣ် ဖဲမဟါမုၢ်ဟါလီၤနီၤ, တၢ်လဲၤနုာ်ဖးဝဲဒၣ်မ့ၣ်ပိၢ်န့ၣ် အိၣ်ဝဲခံဘျီနီၤ, လီၢ်ကဝီၤဖိစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါမုၢ်ဟါလီၤ လါ December 13 သီ မုၢ်ဟါလီၤ 9 နၣ်ရံၣ်အဆၢကတီၢ်နီၤ, တၢ်လဲၤနုာ်ဖးတၢ်ဖးဒီးမ့ၣ်ပိၢ်န့ၣ်နီၤ, ဒီးကျိဖိသ့ၣ်တဖၣ်အသီၣ်န့ၣ် ပှၤနၢ်ဟူဝဲဒၣ်န့ၣ်လီၤနီၤ. ပှၤဖဲအိၣ်ဝဲဒၣ်ဖဲကဝီၤဒ့ ဘူးလိာ်သးဒီးဖဲတၢ်လီၢ်နီၤ, ကဝီၤဒ့ဖဲအဘူးလိာ်သးဒီးတၢ်လီၢ်သ့ၣ်တဖၣ်န့ၣ်နီၤ, ကမျၢၢ် ကသဝီဖိတဂၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်ပိၢ်ဖးထီၣ်န့ၣ် ဝံၤအလီၢ်ခံန့ၣ် အဝဲဒၣ်လီၢ်မူသ့ၣ်တဖၣ်န့ၣ် လီၤပံၣ်ကကၠီမးနီၤ, မူလီၤပံၣ်ဝံၤလီၤန့ၣ်နီၤ, အဝဲဒၣ် ရဲစခန်း အဂီၤခိၣ်အထံးသ့ၣ်တဖၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် နုာ်လီၤသမံသမိးဒီးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤခးဝဲဒၣ်တၢ်ဝဲန့ၣ် တၢ်တပာ်ဖျါဝဲဒၣ် တၢ်ကရၢကရိမံၤဒဲးမးနီၤ, ပှၤဖဲဒၣ်ကရၢဖဲလဲၣ်ဒူၣ်န့ၣ် တၢ်တသ့ၣ်ညါဒံးဘၣ်နီၤ. ဒီးတကးဒံးဘၣ်ဖဲမဟါဖဲဒကိ လၢဒကိ ဝ့ၢ်လၢ အဝဲဒၣ်ထံခံတကပၤန့ၣ်နီၤ, ထံခံတကပၤနာ်က့န့ၣ် ဒုၣ်ဒါသုးမီၤစိရိၤလၢလဲၤအီၣ်ဝဲဒၣ်တၢ်လၢ နၢ်ကျၣ်မးနီၤ, လၢ KTP တၢ်လီၢ်သ့ၣ်တဖၣ်န့ၣ် တၢ်လီၢ်တတီၤနာ်က့ ပှၤလဲၤဖးတၢ်ဖးဒီးမ့ၣ်ပိၢ်ဝဲစ့ၢ်ကီးန့ၣ်လီၤနီၤ. လၢအပူၤတ့ၢ်နာ်က့ အဝဲဒၣ်ဘၣ်ဃးလၢ K2 KTP အ ဆိုင် တဖျၢၣ်န့ၣ်နီၤ, K2 KTP အ ဆိုင် တဖျၢၣ်န့ၣ် လၢအပူၤကွံာ်န့ၣ် ပှၤလဲၤကွံာ်လၢမ့ၣ်ပိၢ်တဘျီလံနီၤ. ဖဲမဟါန့ၣ် ပှၤထံၣ်ဝဲဒၣ်တၢ်လဲၤဖးဒီးမ့ၣ်ပိၢ်မး တၢ်မ့ၢ်တၢ်သံတၢ်ဘၣ်ဒိဘၣ်ထံးန့ၣ် ပှၤတသ့ၣ်ညါဝဲဒံးဘၣ်နီၤ. တၢ်န့ၣ်အဃိဝ့ၢ်တကူၣ်န့ၣ် စးထီၣ်ဟူးထီၣ်ဝဲလံနီၤ. အဘၣ်န့ၣ်လဲၣ် အဝဲဒၣ် ပှၤဒုးတၢ်ဖဲပကိ ဖဲမဟါပကဒုးဝဲ ရဲစခန်း န့ၣ် ပှၤထီၣ်သ့ဝဲဒၣ် အဝဲဒၣ်မိၢ်ဝ့ၢ်သ့ၣ်တဖၣ်န့ၣ် အဝဲဒၣ်န့ၣ် အနောက်ဆက်တွဲမး အဝဲဒၣ်ယကနၣ်လၢ အဝဲဒုၣ်ဒါသုးမီၤစိရိၤလၢအဝဲ NUG ပဒိၣ်အ channel သ့ၣ်တဖၣ်နီၤ, အတၢ်ပညိၣ်န့ၣ်နီၤ, ပှၤနီၤနီၤန့ၣ် တဲဝဲဒၣ် လိာ်ကွီၢ်သ့ဝံၤန့ၣ် သ့ဆိလၢ နေပြည်တော် မး, နာ်က့အဝဲသ့ၣ်န့ၣ် အတၢ်ပညိၣ်န့ၣ် ကမၤဆိဝ့ၢ်တကူၣ်ယါန့ၣ်အဃိန့ၣ် ခဲအံၤန့ၣ် လၢ နေပြည်တော် န့ၣ် လၢပူၤတ့ၢ်ဝဲန့ၣ် ဒုၣ်ဒါသုးမီၤစိရိၤန့ၣ် ပာ်လီၤတၢ်ဘံၣ်တၢ်ဘၢလံ, ဘၣ်ဆၣ်န့ၣ် ခဲအံၤန့ၣ် က့ၤပာ်လီၤကဒါဒီးဝဲလၢ ဝ့ၢ်တကူၣ်နီၤ, ဝ့ၢ်တကူၣ်န့ၣ် ကွၢ်လၢပှၤဟဲနုာ်ကျဲသ့သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဆီလီၤအသုးကျိၤ ဆီလီၤဝဲဒၣ် တ့ထီၣ်ဝဲဒၣ် က့ဘိးသ့ၣ်မတၤ ဒိၣ်ဒိၣ်ထၢနီၤ, ဒီးကျဲဟဲနုာ်လီၤလၢပကိရိမးလၢနပာ်က့ၤနုာ်လီၤဝဲလၢ ဝ့ၢ်တကူၣ်အဆၢသ့ၣ်တဖၣ်န့ၣ် ပာ်လီၤခဲပှၤအါအီၤနီၤ ခဲအံၤတရၣ်, ဘၣ်ယိၣ်လၢပှၤနုာ်သ့ဝဲဒၣ်ဝ့ၢ်တကူၣ်, အနီၢ်နီၢ်ဝ့ၢ်တကူၣ်န့ၣ် နမ့ၢ်နုာ်သ့န့ၣ် ကညီဒိၣ်မ့ၢ်လၢ နေပြည်တော် သ့ၣ်မးနီၤ, အလၢ နေပြည်တော် သ့ၣ်မတၤစ့ၢ်ကီးန့ၣ် အဝဲသ့ၣ်န့ၣ် သုးအလီၢ်ကျဲနီၤ သုးတီၢ်မးနီၤ, မ့ၢ်ဝ့ၢ်တကူၣ်န့ၣ် သုးအိၣ်အါဘၣ်ဆၣ်နာ်က့န့ၣ် တၢ်လီၢ်လဲၣ်မးနီၤ, တၢ်လီၢ်လဲၣ်တဝီဖိမ့ၢ်မၤစၢၤနၤန့ၣ် နထီၣ်သ့န့ၢ်ကီၢ်က့ၤပှၤတဲလီၤဝ့ၢ်တကူၣ်န့ၣ်, အန့ၣ်ကန့ၣ်အဃိန့ၣ် တၢ်ကစီၣ်န့ၣ် အယနၢ်ဟူတၢ်ကစီၣ်ကန့ၣ်န့ၣ် ထံၣ်ဝဲတၢ်ကစီၣ်လၢလဲၤမၤပိၢ်ဖးထီၣ်မ့ၣ်ပိၢ်လၢဝဲဒၣ်ဝ့ၢ်တကူၣ်ပူၤကန့ၣ်အဃိန့ၣ် ဘၣ်ထွဲလိာ်သးန့ၣ် တဲပၠးမိၢ်ပၢ်သရၣ်သမါန့ၣ်လီၤနီၤ, တယံာ်ဘၣ်ဒီး ဆၢပကနၢ်ဟူဘၣ်လၢပှၤထီၣ်သ့ဝ့ၢ်တကူၣ်ဒီးလီၤတံၢ်တၢ်, ပှၤလဲၤသုးလၢန့ၣ်အိၣ်အါမးနီၤ, သုးန့ၣ် စကဲမကွ့တကးဒံးဘၣ်န့ၣ် ရခၢၣ်စ့ၢ်ကီးဟဲလီၤခဲလၢာ်မးနီၤ, ရခၢၣ် KIA တၢ် KIA န့ၣ်ဒၣ် ကချ့ၣ်သုးမုၢ်ဒိၣ်န့ၣ် ဟူးဂဲၤဝဲ စကဲတၢ်လံမးနီၤ, စကဲမကွ့စ့ၢ်မ့ၢ်ဟဲပာ်ဖှိၣ်ဒီး ရခၢၣ်သုးမ့ၢ်ဟဲနုာ်လီၤဒီးဝဲဒၣ် ကီၢ်သူလ့ၤသုးမုၢ်ဒိၣ်အိၣ်ဖဲ သုးက့သၢ သုးက့တၢ ဘူးလိာ်သးခဲလၢာ်မးနီၤ, မ့ၢ်သုးက့သၢန့ၣ် ဟဲလီၤတံၢ်လံ သုးက့သၢ သုးက့တၢန့ၣ် မ့မ့ၢ်လၢသုးက့ခံအီၤဒီး ကဟူးဂဲၤလၢတီအူပာ်လၢနီၤ, မ့ၢ်ဟဲလီၤဒ်သ့ဝဲဝ့ၢ်တကူၣ်န့ၣ် ကန့ၢ်တပှၢ်တၢၢ်နီၤ, မ့ၢ်ကီးတရံးဝ့ၢ်ဒ်သိးပာ်ဖျါန့ၣ်ဒီး အကန့ၢ်လီၤမးနီၤ, တဲဝဲဒၣ် ခဲအံၤန့ၣ် ပယီၤန့ၣ် ဘှ့ၣ်ပြံလံမး, ဒီးယကစးတဲဘၣ်ဝဲဒၣ်လၢ ယိၤဒိၣ်ကီၢ်စဲၣ်ကလံၤစိးအတၢ် ဒုးကစီၣ်တၢ်ဂ့ၢ်ပိၢ်ထၢနီၤ. တၢ်မ့မ့ၢ်လၢ ND န့ၣ် ဒ်သိးပသ့ၣ်ညါမးနီၤ, တၢ်ကစီၣ်န့ၣ် ပှၤတဲလၢယတတဲပၠးနီတဘျီဘၣ် ဘၣ်ဃးလၢ ND န့ၣ်ခါန့ၣ် အပတုာ်ကွၢ်တၢ်ဒုးမးနီၤ. စးလၢပတုာ်တၢ်ဒုးန့ၣ် ဘၣ်ဆၣ်သနာ်က့ အပတုာ်တၢ်ဒုးဘၣ်ဆၣ်သနာ်က့န့ၣ် မ့ၢ်လၢ အစခန်းလၢအသ့န့ၢ်ဝဲသ့ၣ်တဖၣ်မးနီၤ, ဒ်သိးသုးမီၤစိရိၤသ့ၣ်တဖၣ်န့ၣ် အဃိအဃၢၤ ရှဲလဲက့ၤဝဲဘၣ်ဖၢမးနီၤ. ဒီးဒ်သိးသုးမီၤစိရိၤတနီၤနီၤ စံၣ်ဖျိးရံမး စံၣ်ဖျိးစ့ၢ်ကီးန့ၣ် ဟးလူၤဃုဝဲ ဟးလူၤရှဲလဲက့ၤတၢ်တကျါန့ၣ် တၢ်တံာ်တာ်ဒ်နီၤ. တဲဝဲဒၣ် ဒ်သိးသုးမီၤစိရိၤလၢအဝဲဒၣ် အတပာ်လီၤတၢ်စုကဝဲၤလၢအစံၣ်ဖျိးတၢ်သ့ၣ်တဖၣ်မးနီၤ, ခဲန့ၣ် ND သ့ၣ်တဖၣ်န့ၣ် လူၤဃုရှဲလဲမၤပျီဝဲဒၣ်န့ၣ်လီၤနီၤ. ဖဲကိၣ်ကၤလီၢ်ကဝီၤ သ့န့ၢ် ဒ်သိးသုးမီၤစိရိၤအသုးကလၢၤအါဂီၢ်သ့ၣ်တဖၣ်န့ၣ်နီၤ, ဒ်သိးသုးမီၤစိရိၤလၢအတပာ်လီၤတၢ်စုကဝဲၤဝဲဒၣ် အဝဲဒၣ် စံၣ်ဖျိးတၢ်သ့ၣ်တဖၣ်န့ၣ် ခဲ ND သ့ၣ်တဖၣ်လူၤဃုရှဲလဲမၤပျီဝဲအဖၢမုၢ်န့ၣ်နီၤ, ညီနောင်မဟာမိတ်ဝဲဒၣ် ဒီပုၢ်ဝဲၢ်သိၣ်မှံၤ သုးပာ်ဖှိၣ်သၢဖုန့ၣ် ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. စးထီၣ်မၤဝဲဒၣ်တၢ်ဒုး 1027 အဝဲဒၣ် စစ်ဆင်ရေး တၢ်ထီၣ်ဒုးအံၤန့ၣ် ပှဲၤထီၣ်ဝဲဒၣ် 48 သီ ဖဲမဟါတနံၤ လါ December 13 သီမးနီၤ, တလါတဝာ်လံမးနီၤ. ပှဲၤထီၣ်ဝဲ 16 သီန့ၣ် ကိၣ်ကၤလီၢ်ကဝီၤသ့ၣ်တဖၣ်န့ၣ် အဝဲထုးထီၣ်ရၤလီၤဝဲတၢ်ကစီၣ် တၢ်ဒုးကစီၣ်တအိၣ်လၢၤဘၣ်ဆၣ်သနာ်က့ မ့မ့ၢ်လၢ အဝဲဒၣ်မၤလဲၤရှဲပျီက့ၤဝဲဒၣ် ဒ်သိးသုးမီၤစိရိၤလၢအစံၣ်ဖျိးသ့ၣ်တဖၣ်န့ၣ် ထုးထီၣ်ပာ်ဖျါတၢ်ကစီၣ်န့ၣ်လီၤနီၤ. ကိၣ်ကၤသုးမုၢ်ဒိၣ်ဒီးဒ်သိးသုးမီၤစိရိၤအတၢ်ဒုးကဲထီၣ်ဝဲန့ၣ် တံာ်တာ်ဝဲဒၣ် 48 သီအံၤနီၤ, မ့မ့ၢ်လၢ ဒ်သိးသုးမီၤစိရိၤအသုးကလၢၤန့ၣ် သ့န့ၢ်ဝဲဒၣ်တၢ်န့ၣ် 206 ဖျၢၣ်နီၤ, အစှၤကတၢၢ် 206 ဖျၢၣ်အိၣ်လံနီၤ. မ့မ့ၢ်လၢ TNLA ဂီၤန့ၣ် သ့ဝဲမးန့ၣ် 50 ဘျဲၣ်မးနီၤ, 50 60 လၢန့ၣ်လီၤနီၤ. အမ့မ့ၢ်လၢ ND ဂီၤန့ၣ် တဲဝဲ 206 ဖျၢၣ်နီၤ, သ့ဝဲဒ်သိးသုးမီၤစိရိၤအသုးကလၢၤန့ၣ်. ကန့ၣ်အဃိန့ၣ် ဖဲ ယိၤဒိၣ်ကီၢ်စဲၣ်ကလံၤစိးနီၤ, ဖဲမါလါအဝ့ၢ်ကိၣ်ကၤလီၢ်ကဝီၤန့ၣ် ND သ့ၣ်တဖၣ်န့ၣ် ခဲအံၤန့ၣ် အိၣ်ပတုာ်တၢ်ဒုးမးနီၤ, အိၣ်ပတုာ်ဒ်သိးပတဲန့ၣ် အိၣ်ပတုာ်တုၤလၢ December အလၢာ်လီၤ, တုၤလၢန့ၣ် ကွၢ်တကွၢ်ကစဲးဒုးဝဲဒ်အမ့ၢ် ကပတုာ်ဖးထီဝဲဧါ. အဝဲသ့ၣ်ဂၤန့ၣ် ဒ်သိး ပသ့ၣ်ညါန့ၣ် အဝဲသ့ၣ်ဂၤန့ၣ် မ့ၢ်လၢတရူးကလုာ်ကီးနီၤ, တရူးကလုာ်န့ၣ် ကဘၣ်နးဒီးတရူးတၢ်ကလုာ်မးနီၤ. ဘၣ်ဆၣ်သနာ်က့န့ၣ် အထုးထီၣ်ရၤလီၤတၢ်ကစီၣ်ဝဲနီၤ, ခဲအံၤန့ၣ် ထုးထီၣ်ရၤလီၤတၢ်ကစီၣ်လံမးနီၤ, ညီနောင်မဟာမိတ်သၢဖုမး အဝဲသ့ၣ်န့ၣ် ပှၤသၢဖုန့ၣ် ဖီၣ်လိာ်စုဘုးဘုးလီၤ. မ့ၢ်ပှၤတွံၢ်တီၤဒံးဂီၤန့ၣ် TNLA ဒီး AA န့ၣ် တပာ်ဖုမးနီၤ. TNLA တအီဘျီသုးမုၢ်ဒိၣ်ဒီး AA အဝဲဒၣ်ရခၢၣ်သုးမုၢ်ဒိၣ်န့ၣ် အဝဲသ့ၣ် ပှၤပတုာ်တၢ်ခးန့ၣ် အဝဲတပာ်ဝဲသ့ၣ်ခံဖုန့ၣ် အဝဲသ့ၣ်ခံဖုန့ၣ်ဒုးလီၤနီၤ. မ့မ့ၢ်ပတုာ်န့ၣ် ပတုာ်ဝဲလၢဒဲကိးဂၤအသုးန့ၣ် ကိးဂၤသုးန့ၣ် ပတုာ်နီၣ်က့န့ၣ် လၢဒဲရှဲန့ၢ်တၢ်လီၢ်တၢ်ကျဲ အစခန်းသ့ၣ်တဖၣ်န့ၣ် ခါန့ၣ် ပှၤလၢစံၣ်ဖျိးသီန့ၣ် လူၤရှဲလဲမၤပျီဝဲဘၣ်အဖၢမုၢ်န့ၣ်လီၤနီၤ. ဒီးကစဲးတဲဘၣ်လၢ TNLA တနံၤညါအံၤ ထီၣ်ဒုးမးနီၤ, ထီၣ်သ့န့ၢ်ဝဲဒ်သိးသုးမီၤစိရိၤ အဝဲ အထံချီ လက်ဖက်နီၤ, ရွှေဖီဦးလက်ဖက်စက်ရုံနီၤ, တၢ်လၢဒ်သိးသုးမီၤစိရိၤန့ၣ် အဝဲ အသုးခဲလၢာ်နီၤ, အသုးမုၢ်သံၣ်ဘိခဲလၢာ်န့ၣ် အလုၢ်အဝဲလၢထံချီဆၢအကိးဝဲဒၣ်ရွှေဖီဦးနီၤ, အတၢ်န့ၣ်ဝံၣ်က့ၤနီၤ တၢ်ခးက့ၤဒိၣ်မး နအီၣ်ပျ့ၤန့ၢ်မ့ၢ် coffee နအီၣ်နမံန့ၢ်ဘၣ်. လၢညါန့ၣ် လၢညါန့ၣ် ပအီၣ်ဘၣ်က့ၤမးနီၤ, ရွှေဖီဦး ရွှေဖီဦးန့ၣ် အမံၤအိၣ်တဖျၢၣ်က့ၤ ကန့ၣ်အဃိန့ၣ် အဝဲဒၣ်ရွှေဖီဦးအစက်ရုံ တၢ်လီၢ်တတီၤန့ၣ် TNLA ထီၣ်သ့န့ၢ်ဝဲဖဲ မဟါတနံၤမးနီၤ. ဒီးဒ်သိးလၢကထီၣ်သ့န့ၢ်ဝဲ နၢ်စၣ်အဝ့ၢ်ဂီၤန့ၣ် အိၣ်ထီၣ်ဝဲဒၣ် ဗျူဟာကုန်း သုးကလၢၤတတီၤလၢက့ၤလဲၣ်နီၤ. ကန့ၣ်အဃိဒီး ထီၣ်သ့ဝဲနာ်က့လီၤဘှံးလီၤတီၤက့ၤနီၤ. ပှၤဘၣ်ဒိဖါတံၢ်အိၣ်က့ၤဒီး ပှၤလၢအဒုးတၢ်သ့ဒုးတၢ်ဖျဲးန့ၣ် ဘၣ်ဒိဘၣ်ထံးဘျီန့ၣ် အိၣ်က့ၤလၢပှၤလၢအသီအသီဝဲန့ၣ် ကထီၣ်သ့စခါန့ၣ် ဘၣ်ဆိကမိၣ်ထံက့ၤမးနီၤ. ဘၣ်ကွၢ်လၢအဆ့န့ၣ်ဖီခိၣ် တဲဝဲယိၤဒိၣ်ကီၢ်စဲၣ်ဖဲနၢ်စၣ်အဝ့ၢ်နီၤ ဒ်သိးသုးမီၤစိရိၤအစက်ရုံဖးဒိၣ်နီၤ စဲး ပှၤတ့ဝဲဒၣ် ရွှေဖီဦးအဝဲဒၣ် အလၢဖးစက်ရုံဖးဒိၣ်တဖျၢၣ်မးနီၤ ပှၤလဲၤထီၣ်သ့န့ၢ်ဝဲနီၤ. အဝဲဒၣ်ဒ်သိးသုးမီၤစိရိၤန့ၣ် အိၣ်တခါန့ၣ် တအိၣ်ဒီးလၢဒဲ ဗျူဟာကုန်း စခါတဖျၢၣ်န့ၣ် TNLA ထုးထီၣ်ရၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ပှၤလဲၤထီၣ်သ့ဝဲဒၣ် အထံချီ အဝဲဒၣ် လၢဖးအဝဲဒၣ်စဲးဖီကဟၣ် အစက်ရုံတဖျၢၣ်နီၤ ဖဲမဟါတနံၤလါ December 13 သီ မုၢ်ဟါလီၤခီန့ၣ် သ့န့ၢ်ဝဲခဲလၢာ်န့ၣ် TNLA ထုးထီၣ်ရၤလီၤတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. တဲဝဲဒၣ်တၢ်ဒုးကတီၢ်ကိးပူၤန့ၣ် ဒ်သိးသုးမီၤစိရိၤတၢ်သံတၢ်ဘၣ်ဒိဃီန့ၣ် တသ့ၣ်ညါဒံးဘၣ် တပာ်ဖျါဒံးဘၣ်နီၤ. မ့မ့ၢ်လၢ အစက်ရုံန့ၣ် နီၢ်နီၢ်နီၤ တၢ်အိၣ်ဖဲဝ့ၢ်တကါပူၤလီၤနီၤ. အတၢ်အိၣ်လၢဝ့ၢ်ဖီခိၣ်လီၤနီၤ. အဝဲဒၣ် အတၢ်ဘူးလိာ်သးဒီးအဝဲဒၣ် ဘီလိကရီနီၤ အစက်ရုံဖျၢၣ်န့ၣ် ဖးဒိၣ်ကံၣ်ဒံးတၢ် ကန့ၣ်အဃိန့ၣ် ကဖးဒိၣ်ဝဲဒၣ် အစက်ရုံန့ၣ် ဘၣ်နၤလဲၣ်ဒီး ဒ်သိးကီၢ်ပယီၤဒီဘ့ၣ်န့ၣ် အလုၢ်အီၣ်ဝဲဒၣ် ရွှေဖီဦးလက်ဖက်န့ၣ်ဒီး အတၢ်ဟးထီၣ်ဖဲတၢ်လီၢ်တတီၤန့ၣ်မ့ၢ်နီၤ ဟးထီၣ်ဖဲန့ၣ် ယိၤဒိၣ်ကီၢ်စဲၣ်ဖဲ နၢ်စၣ်နီၤ နၢ်စၣ်နီၤ ကန့ၣ်အဃိန့ၣ် TNLA ထီၣ်သ့ကွံာ်အတၢ်ပျၢ်လံနီၤ. အဝဲန့ၣ်ဒ် အဝဲဒၣ် အပှၤသုးဖိလၢအိၣ်တၢ်မဲာ်ညါလၢတၢ်လီၢ်လီၤဖဲညါန့ၣ် တအီၣ်ဘၣ်ထံချီဆၢလၢၤဘၣ်. တအီၣ်လၢၤဘျီလီၤ ခဲတၢ်ထံချီဆၢတၢ်လၢအီၣ်တုၤလၢၤဘၣ်နီၤ. ထဲကအီၣ်ဘၣ်မ့ၤန့ၣ် နးတချုးဒ်သိးလၢ အသုးမုၢ်သံၣ်ဘိလၢ အဝဲဒၣ် သုးခိၣ်အဲၣ်စ့ဝါ ခးဝံဆီနခွးထံၣ် ဖီၣ်ဝဲချုးသ့ၣ်တဖၣ်ထံၣ် တၢ်သမံသမိးန့ၣ် တဲဝဲဒၣ် သးမ့ၢ်သ့ၣ်ညါလၢ ပာ်လီၤတၢ်စုကဝဲၤဒီး ပှၤမ့ၢ်တမၤသံဝဲယါဒီး ပပာ်လီၤယံာ်လံဒီး ပဒုးထီၣ်တကဲဒုးထီၣ်တကီလၢၤနီၤ. အန့ၣ် တၢ်ကၢ်ဒ်လီၤနီၤ. တၢ်ကၢ်ကံမးန့ၣ်မ့ၢ် တၢ်ကၢ်န့ၣ် ကမ့ၢ်သရၣ်ခံပျ့ၤလီၤ ကမ့ၢ် ခံပျ့ၤဘၣ်, ခံပျ့ၤနီၤ ဒူၣ်တၢ်ကၢ်ဟီန့ၣ် တပျ့ၤမး ဘၣ်တကန့ၣ် သရၣ်နံၣ်အိၣ် 50 ဘျဲၣ်ဘျီလၢ 60 လံ. ကွၢ်လၢအညါန့ၣ် ဖးပှၢ်လံ. အကၢ်ကဲထီၣ်အဝဲဒၣ်သရၣ်လၢမးနီၤ. ကန့ၣ်ကတဲဝဲဒၣ် ပမ့ၢ်သ့ၣ်ညါလၢ ပပာ်လီၤတၢ်စုကဝဲၤဒီး ပမ့ၢ်အံးထွဲကွၢ်ထွဲပှၤဒုးအီၣ်ပှၤမူနီၢ်ယဲဒီး ပပာ်လီၤယံာ်လံ ပဒုးထီၣ်တကဲလၢၤဘၣ်ဒီး တၢ်တဂၤန့ၣ် အတဲလီၤတၢ်န့ၣ် အဝဲတဂၤဃီန့ၣ် ဘၣ်ဒိဘၣ်ထံးပှၤကူစါယါဘျါဝဲအူဒီးပလုာ် ပှၤပှၤပမ့ၢ်အူပလုာ်မးနီၤ. ကန့ၣ်အဃိန့ၣ် ဝဲဒၣ်သုးခိၣ်အဲၣ်စ့ဝါနာ်က့န့ၣ် အပျီကွံာ်ဝဲဒၣ်အ style န့ၣ်ယမးနီၤ လၢညါန့ၣ် န့ၢ်ဝဲဒၣ်ဒုးသုးမီၤစိရိၤမုၢ်ချုး ဒီးခးသံပျးဝဲကျဲမုၢ်ဃိန့ၣ် ဘၣ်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 မးနီၤ. ကန့ၣ်အဃိန့ၣ် တၢ်တဘၣ်ဒီးတၢ်သိၣ်တၢ်သီလၢ Geneva တၢ်သိၣ်တၢ်သီဃီန့ၣ် ခဲအံၤန့ၣ် မၤက့ၤဝဲလၢ အနူၢ်န့ၣ်မးနီၤ. နာ်က့ မၤလၢနူၢ်နာ်က့န့ၣ် လိၤတလိၤဝဲဆိၣ် ပယီၤဆိၣ်မိၢ်လံပပူၤလဲၣ် အဝဲန့ၣ် အဝဲဒၣ် အတၢ်ညီနုၢ်အီၤလံမးနီၤ. ကန့ၣ်အဃိန့ၣ် မ့ၢ်မၤယါန့ၣ် ယမးနီၤ အမ့ၢ်ထံၣ်ဝဲမုၢ်သကိးလၢတကပာ်လီၤတၢ်စုကဝဲၤလၢ အမ့ၢ်ထံၣ်ဝဲအီၤ ပှၤကွၢ်ထွဲပှၤမနုၤကန့ၣ် လၢခံသ့ၣ်တဖၣ်န့ၣ် ထဲန့ၣ်ကိးဃါကိးပသူအီၤန့ၣ် အဝဲကဟဲပာ်လီၤတၢ်စုကဝဲၤမးနီၤ. လၢန့ၣ် မ့ၢ်တၢ်လၢအဂ့ၤတခါလီၤ. ဒီး ဒ်သိးပတဲန့ၣ် ယကွၢ်လၢတၢ်ကစီၣ်န့ၣ် ပှၤတနီၤလၢတဲဝဲဒၣ် လၢဝဲဒၣ်ဒုၣ်ဒါသုးမီၤစိရိၤပာ်မး တၢ်လၢပပာ်လီၤတၢ်စုကဝဲၤန့ၣ် မ့ၢ်ဒၣ်လၢပထီဒါဝဲဒၣ်မ့ၢ်အီၤလၢက့လီၤ. တမ့ၢ်လၢ ပမၤသကိးတၢ်ဒီးကမျၢၢ်ထံဖိန့ၣ် ပထီဒါလီၤ. အနီၢ်နီၢ်န့ၣ် ပအဲၣ်ဒိးဒ်သိးတဲမး အဲၣ်ဒိးပာ်လီၤတၢ်စုကဝဲၤန့ၣ် တပာ်လီၤဝဲဒၣ် အကွဲးတလီၤဘၣ်ဒံးဝဲဒၣ် ပာ်တသ့ဘၣ်နီၤ. ဒ်သိးယဒိကီၢ်စဲၣ်န့ၣ် ပာ်လီၤတၢ်စုကဝဲၤန့ၣ် တၢ်ယံၤဒီယံၤဒီညါမးနီၤ အသုးရ့ၣ်ဒီဘ့ၣ်ဒီဘ့ၣ်န့ၣ် ပာ်လီၤဝဲဒၣ်တဘျုးရ့ၣ် တရ့ၣ်ခံရ့ၣ်နီၤ. တမ့ၢ်သုးရ့ၣ်နာ်က့လၢအသုးဒ့ဧါ လၢတဂၤ 10 20 န့ၣ် ပာ်လီၤဝဲန့ၣ် အိၣ်ဒိၣ်ဒိၣ်ထဲယမးနီၤ. ကန့ၣ်အဃိန့ၣ် အဝဲတဲတၢ်လၢပပာ်လီၤတၢ်စုကဝဲၤန့ၣ် တဲဒၣ် မ့ၢ်ဒၣ်တၢ်တမံၤလၢပမၤတၢ်ပၢၢ်ဆၢယမးနီၤ ပထီဒါဝဲဒၣ်မ့ၢ်အီၤလၢအဃိန့ၣ် ပပာ်လီၤလီၤမးတဲဒၣ်. အတဲဝဲန့ၣ် ယကနၣ်န့ၣ်မံၤကဲကဲကဲ မ့ၢ်န့ၣ်ဒီး မ့မ့ၢ်ပမ့ၢ်မၤတၢ်လၢမ့ၢ်အီၤလၢအဂီၢ်တုၤလၢပှၤဒီး ပကတူၢ်သံသး ပခးဒ်လၢပသံခဲလၢာ်ဒီးသ့လီၤမးနီၤ. ဘၣ်ဆၣ်သနာ်က့န့ၣ် ပထီဒါက့ၤမးနီၤ ပမၤတၢ်ပၢၢ်ဆၢန့ၣ် ပဘၣ်ပာ်လီၤဝဲတၢ်စုကဝဲၤဒီး ပကမၤသကိးတဲဒီး ကမျၢၢ်ထံဖိကီၢ်ဖိဒီး အဝဲတဲဝဲန့ၣ် ယကနၣ်အမံၤကဲကဲလီၤနီၤ. တဲဝဲဒၣ်ဖဲ နၢ်စၢ်အဝ့ၢ်န့ၣ် လဲၤထီၣ်ဒုးဝဲဒၣ်စးထီၣ်လၢလါ December အသီ 10 နီၤ, 14 သီတီၢ်ပူၤန့ၣ် ထီၣ်သ့ဝဲဒၣ်တၢ်လီၢ်န့ၣ် အကွဲးဖျါမးနီၤ. ဖဲနၢ်စၢ်ကီၢ်ဆၣ်ကိပူၤန့ၣ် မ့ၢ်ဝဲဒၣ်လၢ နၢ်ခ့သဝီကဒဲဖူ အတၢ်ဒုးသုးမီၤစိရိၤသုးကလၢၤတဖျၢၣ်နီၤ. ဖဲနၢ်စၢ်ကီၢ်ဆၣ်ဖဲကီမူ စဲ အဒုးသုးမီၤစိရိၤစခါတဖျၢၣ်န့ၣ်တဖျၢၣ်ဒီးနီၤ, နၢ်စၢ်အယဲၢ်စခါတဖျၢၣ်ယဲၢ်စခါဝဲထီၣ်သ့မဟါတနံၤန့ၣ် န့ၢ်ဒီးတၢ်စုကဝဲၤတစှၤနီၤ. န့ၢ်ကျိခိၣ် 40 50 ညါနီၤ, အဝဲ ယဲၢ်နာ်က့ တၢ်သံအိၣ်ဒိၣ်ဒိၣ်ထီၣ်က့နီၤ, ဖီၣ်သမူန့ၣ်ဒိၣ်ထီၣ်က့နီၤ. ဒီး ရွှေဖီဦး အဝဲဒၣ်အစက်ရုံတၢ်လီၢ် စခါညါမးနီၤ, တၢ် ရွှေဖီဦး စက်ရုံလီၤအိၣ်န့ၣ် ဆီလီၤတၢ်စခါညါမး, န့ၢ်ဝဲဒၣ်စခါန့ၣ်တၢ်လီၢ် 4 တီၤလံနီၤ, 4 သီတီၢ်ပူၤန့ၣ် ဝဲဒၣ် TNLA ပာ်ဖျါဝဲဒၣ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလၢနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကဘၣ်ယတၢ်ကစီၣ်အံၤ အိၣ်ဆူၣ်လီၤကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.